နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်, ကိးဒံကိးဂၤ ဒီပုၢ်ဝဲၢ်သ့ၣ်တဖၣ် ဟံးန့ၢ်ကဒီး တၢ်ကစီၣ်လၢ ช่องเจ็ดสี တခါ ကဟဲတဲဂုာ်တမူတကိး ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်. တၢ်ကစီၣ်တခါအံၤန့ၣ် ช่องเจ็ดสี ကွဲးလီၤဝဲဒၣ်အခိၣ်တီတဲဝဲ สื่อนอกเผยอิหร่านยื่นข้อเสนอใหม่ให้สหรัฐ เสนอเปิดช่องแคบฮอร์มุซ ยุติสงคราม အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်လၢတၢ်ကစီၣ် ပာ်ဖျါဝဲဒၣ်ကကးအံၤ တဲဝဲဒၣ်လၢ Iran န့ၣ် အဝဲဒၣ် လဲၤခွဲးတရူးကဒီးဝဲဒၣ်အမဲရကၤ တၢ်ပကတဲကလီၤလဲၣ် တၢ်ဂ့ၢ်တၢ်ကျိၤလၢအသီတခါ, အဝဲတဲအမဲရကၤကကးအံၤ တဲဝဲဒၣ် နပတုာ်ကွံာ်တၢ်ခးသါ ဝံၤဘျီန့ၣ်ဒီး ဆီတလဲဒီး သးကအိးထီၣ် Hormuz အတၢ်လီၢ်အံၤတတီၤန့ၣ်လီၤ. အတၢ်တခါန့ၣ်ဒုး ယကနၣ်ကီး မ့မ့ၢ်ဘၣ်ဖုးကးန့ၣ်ဒီး အမဲရကၤမ့ၢ်မၤပိာ်ထွဲဝဲဒၣ်န့ၣ်ဒုး အမံၤလၢ Iran လီၤ. အမံၤလၢ Iran လီၤ. တၢ်ပတုာ်တၢ်ခးဘျီ နတလိၣ်လဲၤခးအီၤဘၣ် နဘၣ်ပတုာ်ကွံာ်တၢ်လဲၤခးအီၤယါန့ၣ်မး. မ့မ့ၢ်ယါန့ၣ်န့ၣ်ဒုး Iran မ့ၢ်အခိၣ်ကထီၣ်မ့ၢ်အခိၣ်ကလီၤလၢ မ့ၢ်တုၤလၢနတလဲၤခးဘၣ်ဘျီဒီး ခီပညီ နဟူးဂဲၤလၢသုးတကပၤတသ့လၢၤဘၣ်န့ၣ် ဒီးပှၤလဲၤခးစဲးပြဲးအီၤတအိၣ်ဘၣ် ပှၤလဲၤမၤတံာ်တာ်အီၤတအိၣ်လၢၤဘၣ်. အဃိသတးဒီးန့ၣ်ဒီး အဝဲတခါလီၤ လၢအဝဲအိးထီၣ်ကဒါက့ၤ Hormuz ဃဲကလး. တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲ 27 4 2026 ဖဲဂီၤခီနၣ်ရံၣ် 10:35 ပနံးန့ၣ်လီၤ. တၢ်ကစီၣ်န့ၣ် အခိၣ်တီဖီလာ်တဲဝဲဒၣ်ကးအံၤ ပှၤလၢအပာ်ဖျါထီၣ်တၢ်န့ၣ်မ့ၢ်ဝဲဒၣ် Axios အတၢ်ကစီၣ် တဲဝဲဒၣ်လၢ Iran န့ၣ် ပာ်ဖျါထီၣ်ကဒီးဝဲဒၣ်တၢ်ဂ့ၢ်လၢအသီတခါဒီး အမဲရကၤတဲဝဲဒၣ်လၢ သးကအိးထီၣ် Hormuz တဲဝဲဒၣ်, ဘၣ်ဆၣ်သနာ်က့ဒီး နဘၣ်ပတုာ်ခးသါတဂ့ၤ တဲဝဲဒၣ် နတဘၣ်ခးသါလၢၤဘၣ်. မ့မ့ၢ်ဘၣ်ဃးလၢ nuclear တၢ်ဂ့ၢ်န့ၣ်ဒီး တဲဝဲဒၣ်လၢ အခါခါအံၤန့ၣ် ပတဲနာ်က့န့ၣ် ပတၢ်ဆၢတဲာ်တၢ်ထံၣ်တလီၤပလိာ်လိာ်သးဘၣ်, ပတဲသကိးလၢခံတဘျီဃီ အဝဲမၤဝဲဒၣ်ကကးန့ၣ်. တၢ်ကစီၣ်န့ၣ်ကွဲးဒၣ်ဆူမဲာ်ညါ 27 6 2000 ဝံသးစူၤ 27 4 2026 Axios အတၢ်ကစီၣ် အဝဲဒၣ် ကဲဝဲဒၣ်အမဲရကၤအတၢ်ကစီၣ်သန့တခါ, အဝဲပာ်ဖျါထီၣ်ဝဲဒၣ်ကကးအံၤ တဲဝဲဒၣ်လၢ တၢ်ကစီၣ်သန့ခံခါ လၢအဝဲဒၣ် အမဲရကၤ ပှၤဘၣ်မူဘၣ်ဒါပာ်ဖျါဝဲဒၣ်န့ၣ် အဝဲတဲဝဲဒၣ်ကကးအံၤ อิหร่านได้ยื่นข้อเสนอฉบับใหม่ให้กับสหรัฐอีกครั้งผ่านทางตัวกลางปากีสถาน ခါခါအံၤန့ၣ် တဲဝဲဒၣ် Iran န့ၣ်ဒီး အဝဲလဲၤပာ်တ့ၢ်ဃာ်ဝဲဒၣ်တၢ်ဂ့ၢ်တၢ်ကျိၤတခါ ဆူ Pakistan အိၣ်, မ့ၢ် Pakistan န့ၣ်ဒီး တဲကွဲးလၢၤဘၣ်အမဲရကၤ, ကွဲးဝဲဒၣ်ကကးအံၤ โดยเสนอให้มีการเปิดช่องแคบฮอร์มุซและยุติสงคราม ส่วนเรื่องนิวเคลียร์นั้น จะเลื่อนไปเจรจากันภายหลัง อย่างไรก็ตาม ทำเนียบขาวยังไม่ออกมายืนยันในเรื่องนี้ တၢ်ကစီၣ်န့ၣ် တဲဝဲဒၣ်ကကးအံၤ Iran န့ၣ်ဒီး အဝဲလဲၤတဲဘၣ်ဝဲဒၣ် Pakistan တဲဝဲဒၣ်လၢအံၤ တၢ်ဂ့ၢ်တၢ်ကျိၤလၢသးဘၣ်သးသ့ၣ်တဖၣ်န့ၣ် နတဲဘၣ်ကျၢၤကဒါက့ၤ အမဲရကၤတထံၣ်, ဒ်သိးယတဲဖဲဖီခိၣ်န့ၣ်ဒီး တဲဝဲဒၣ်လၢ မၢဝဲဒၣ်အမဲရကၤန့ၣ် ပတုာ်ကွံာ်တၢ်ခးအီၤဝံၤဘျီန့ၣ်ဒီး အဝဲကအိးထီၣ်န့ၢ်ဝဲဒၣ် Hormuz အတၢ်လီၢ်အံၤတတီၤန့ၣ်, မ့မ့ၢ်လၢ nuclear တၢ်ဂ့ၢ်န့ၣ် တဲသကိးလၢဆူညါတဘျီ တဲဝဲဒၣ်, တမံၤဂ့ၤတလါဂ့ၤန့ၣ် တၢ်ကစီၣ်တဲဝဲဒၣ်လၢဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤလၢ ဟံၣ်ဝါတကပၤန့ၣ် ပတနၢ်ဟူအဝဲ ဟဲထီၣ်ကတိၤပာ်ဖျါတၢ်နီတမံၤဒံးဘၣ်. တၢ်ကစီၣ်န့ၣ် တဲဝဲဒၣ် โดยความเคลื่อนไหวล่าสุดมีขึ้น หลังจากเมื่อสุดสัปดาห์ที่ผ่านมา การเจรจาสันติภาพระหว่างสหรัฐและอิหร่านไม่มีความคืบหน้า တဲဝဲဒၣ်တမံၤဂ့ၤတလါဂ့ၤဒီး တၢ်ဟူးတၢ်ဂဲၤတဘျီညါအံၤ ကဲထီၣ်ဝဲဒၣ်သးဖဲ မဟါတနွံ, မဟါတနွံန့ၣ်ဒီး တၢ်ကထံၣ်လိာ်သးလၢအမဲရကၤဒီး Iran အဘၢၣ်စၢၤန့ၣ် တၢ်ကဲထီၣ်ပာ်ထီတအိၣ်ဘၣ်. เนื่องจากผู้แทนฝั่งอิหร่านที่เดินทางไปยังปากีสถาน พูดชัดเจนว่าไม่มีแผนจะพบกับผู้แทนฝั่งสหรัฐ ก่อนเดินทางไปยังประเทศโอมาน และมุ่งหน้าต่อไปที่ประเทศรัสเซีย เพื่อพบปะกับประธานาธิบดีวลาดิเมียร์ ปูติน တၢ်ကစီၣ်န့ၣ် တဲဝဲဒၣ် ကကးအံၤ Iran န့ၣ် အဝဲပာ်ဖျါထီၣ်ဆိဝဲ တဲဝဲဒၣ်လၢ တဘၣ်သးကတိၤတၢ်ဒီးအဝဲအမဲရကၤဒံးဘၣ်, ဘၣ်ဃးဒီးတၢ်ကတိၤသကိး တၢ်ပတုာ်တၢ်ခးမ့ၢ်ဂ့ၤ တၢ်မုာ်တၢ်ခုၣ်မ့ၢ်ဂ့ၤန့ၣ် ဖဲအဝဲ Iran န့ၣ် ပာ်ဖျါထီၣ်ဝဲဒၣ်ဖဲ အဝဲလဲၤဝဲဒၣ်လၢ Pakistan ကီၢ် ဝံၤဘျီန့ၣ်ဒီး အဝဲပာ်တ့ၢ်ဃာ်အတၢ်မိၣ်န့ၢ်သးလီသ့ၣ်တဖၣ်န့ၣ်လၢ Pakistan အိၣ်ဝံၤဘျီန့ၣ်ဒီး အဝဲလဲၤဝဲဒၣ်လၢ Oman ဝံၤဘျီန့ၣ်ဒီး ဖဲမဟါကွၢ် တနံၤညါကွၢ် ပနၢ်ဟူလၢအဝဲ Iran တကပၤလဲၤတုၤဝဲဒၣ်လၢ Putin အအိၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ် ส่วนประธานาธิบดีโดนัลด์ทรัมป์แห่งสหรัฐ ก็ได้สั่งยกเลิกการเดินทางของผู้แทนฝั่งสหรัฐอย่างกะทันหัน โดยระบุว่าเสียเวลาและเสียค่าใช้จ่ายมากเกินไป ဖဲအဝဲ Iran တဲဝဲဒၣ်လၢတဘၣ်သးထံၣ်လိာ်သးဒီးအမဲရကၤဘၣ်ဝံၤအလီၢ်ခံ လဲၤဝဲဒၣ်လၢ Oman ဒီးလဲၤဝဲဒၣ်လၢ Russia အကီၢ်ဖဲန့ၣ်န့ၣ်ဒီး လၢအမဲရကၤတကပၤသနာ်က့ cancel ကွံာ်ဝဲဒၣ် တဘၣ် အဝဲတပျဲလီၤဝဲဒၣ်ခၢၣ်စးသ့ၣ်တဖၣ်လဲၤနီတဂၤစ့ၢ်ကီးဘၣ်. အမဲရကၤကီၢ်ခိၣ်တဲဝဲဒၣ်လၢ အလၢာ်တၢ်ဆၢကတီၢ် ဒီးအလၢာ်တၢ်လၢာ်ဘူၣ်လၢာ်စ့ၤအါတလၢန့ၣ်လီၤ. လဲၤနာ်က့ဒီး နထံၣ်လိာ်သးဒီး Iran လဲၤမၤမတၤဒ်လဲၣ် ကကန့ၣ်မး အမဲရကၤတကပၤန့ၣ် cancel တလဲၤဝဲဒၣ်လၢၤဘၣ်. ဝံၤဘျီန့ၣ် တဲဝဲဒၣ်လၢ ระบุว่าหากอิหร่านต้องการเจรจาก็ให้โทรศัพท์มาคุยกัน และย้ำว่าอิหร่านจะไม่มีทางมีอาวุธนิวเคลียร์ ဝံၤဘျီန့ၣ်ဒီး အမဲရကၤကီၢ်ခိၣ်တဲက့ၤဝဲဒၣ် ပာ်ဖျါထီၣ်ဝဲဒၣ်ဒီး Fox News အတၢ်ကစီၣ် တဲဝဲဒၣ်လၢ Iran မ့ၢ်အဲၣ်ဒိးကတိၤသကိးတၢ်ဒီးအမဲရကၤန့ၣ် နထုးထီၣ်န phone ဒီးနတဲသကိးတၢ်သ့ထီဘိလီၤ တဲဝဲဒၣ်. ဘၣ်ဆၣ်သနာ်က့ဒီးန့ၣ်ဒ် အဝဲတထံၣ်လီၤလီၤလီၤ. အဝဲအမဲရကၤကီၢ်ခိၣ်န့ၣ်မး တထံၣ်လီၤလီၤလီၤ တဲဝဲဒၣ်လၢ Iran န့ၣ် တဘၣ်အိၣ်ဒီး nuclear အတၢ်စုကဝဲၤဘၣ်. ဝံၤဘျီန့ၣ် တဲဝဲဒၣ် ทั้งนี้โดนัลด์ทรัมป์กำลังเจอกับแรงกดดันภายในประเทศอย่างหนักเพื่อให้ยุติสงคราม တဲဝဲဒၣ်တမံၤတလၢ်ဂ့ၤ ခဲခါအံၤန့ၣ်ဒီး အဝဲ Donald Trump န့ၣ် အနီၢ်ကစၢ်ဒၣ်ဝဲဘၣ်သဂၢၢ်ဒီးတၢ်ဆီၣ်သနံးဒိၣ်ဒိၣ်မုၢ်မုၢ်ယံၤလီၤ. လၢအကီၢ်ပူၤ ဘၣ်မနုၤအဃိသတးလဲၣ် ပှၤထံဖိကီၢ်ဖိတနီၤန့ၣ် တဘၣ်သးဟ့ၣ် Donald Trump မၤတၢ်ဒုးတၢ်ယၤဘၣ်. ဝံၤဘျီန့ၣ် တဲဝဲဒၣ် หลังคะแนนนิยมของเจ้าตัวลดลงต่อเนื่อง เนื่องจากแม้ว่าผู้นำอิหร่านจะอ่อนแอทางการทหาร แต่กลับมีอำนาจต่อรองในการเจรจา เนื่องจากการปิดช่องแคบฮอร์มุซ ซึ่งมีความสำคัญต่อเศรษฐกิจโลกอย่างยิ่ง တၢ်ကစီၣ်န့ၣ်ဒီး အဝဲတဲဝဲဒၣ်ကကအံၤ အမဲရကၤကီၢ်ခိၣ်န့ၣ်ဒီး ဘၣ်သဂၢၢ်ဒီး တၢ်ဆီၣ်သနံးလၢမၢပတုာ်ဝံၤတၢ်ခး တခါတက့ၢ် တဲဝဲဒၣ်လၢအထံလီၢ်ကီၢ်ပူၤသနာ်က့ဒီး ပှၤအဲၣ်ဘၣ် Donald Trump န့ၣ် လီၤစှၤ ဖးဒိၣ်ညါတဲဝဲဒၣ်. ခဲခါအံၤ ပမ့ၢ်ဘၣ်ကွၢ်ကဒါက့ၤန့ၣ်ဒီး Iran မ့ၢ်အဂံၢ်အဘါမ့ၢ်လီၤဆံးလီၤစှၤဘၣ်ဆၣ်သနာ်က့ အသုဝဲသ့ၣ်တဖၣ်န့ၣ်အိၣ်ဒီးတၢ်စိတၢ်ကမီၤ လၢကညံလိာ်သးဒီးအမဲရကၤ ဒီးတက့ၢ်အမဲရကၤလၢတၢ်ဂ့ၢ်တၢ်ကျိၤအကလုာ်ကလုာ် လီၤဆီဒၣ်တၢ် Hormuz အတၢ်ဂ့ၢ်တခါအံၤန့ၣ် ပှၤပတီၢ်တုၤလၢအမဲရကၤသနာ်က့ ဘှီက့ၤဝဲဒၣ် တၢ်ဘၣ်အီၤကီကတုာ်က့ၤလီၤ တဲဝဲဒၣ်ကကန့ၣ်. ဘၣ်မနုၤအဃိသတးလဲၣ် တၢ်လၢ Hormuz န့ၣ်ဒီး မ့ၢ်ဝဲဒၣ်တၢ် ကၠီၤထီၣ်ကၠီၤလီၤ တၢ်ဖိတၢ်လံၤ သိဖိခွါဖိသ့ၣ်တဖၣ် အသွံၣ်ကျိၤဖးဒိၣ်တဘိန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. တၢ်ဂ့ၢ်တၢ်ကျိၤတခါန့ၣ်ဒုး လၢပသ့ၣ်ညါဘၣ်န့ၣ် တၢ်ဂ့ၢ်အခိၣ်သ့ၣ်န့ၣ် ဒ်သိးဒီးတၢ်ကစီၣ်အခိၣ်တီအသိးလီၤ. တဲဝဲဒၣ်လၢ Iran န့ၣ် လဲၤခွဲးတရူးဝဲဒၣ်အမဲရကၤမၤကါအံၤ တဲဝဲဒၣ်နတခးသးလၢၤဘၣ်ဝံၤလီၤ သးကအိးထီၣ်န့ၢ်နၤ Hormuz ညီကက့ၤလီၤ တဲဝဲဒၣ်. မ့မ့ၢ်တၢ်ဂ့ၢ်တၢ်ကျိၤလၢအကီကီန့ၣ်ဒီး ပကပာ်တဲက့ၤလၢခံဝံၤလီၤ. နမၤကကန့ၣ်န့ၣ် တဲဝဲဒၣ် တကဲထီၣ်ပာ်ထီၣ်နီတမံၤဘၣ်, တကဲထီၣ်ပာ်ထီၣ်နီတမံၤဘၣ် Hormuz ဒီးတအိးထီၣ်က့ၤဘၣ်. အဃိသတးဒီးန့ၣ် တကဲဘျုးကဲဖှိၣ်လၢပှၤနီတပၤအဂီၢ်ဘၣ်မး Iran န့ၣ် အဲၣ်ဒိးတဲဝဲဒၣ်ကကန့ၣ်. ဒီးအဝဲန့ၣ်အိၣ်က့ၤလၢအမဲရကၤစုပူၤလီၤ. အဝဲန့ၣ်ဒီး အဝဲ ช่องเจ็ดสี အတၢ်ကစီၣ် ဘၣ်ဆၣ်သနာ်က့ဒီး အဝဲ လဲၤဟံးန့ၢ်ကဒီးဝဲဒၣ်လၢ Axios အတၢ်ကစီၣ်တဘျီကဒီးန့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.